สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မိၢ်ပၢ်သ့ၣ်ဖံဖု ဒီးမုၢ်တကိးကိးဂၤဒဲးနီၤ. တနံၤညါဒ် ဆၢဖိအိၣ်ခိးလီၤမူဒါလွံၢ်သီသီနီၤ ပုၢ်ဖိဝဲၢ်ဖိနီၤ. လၢယသရၣ်န့ၣ် တၢ်ဂ့ၢ်ယၤလၢဖဲ တၢ်ဂ့ၢ်ဒီး တၢ်ဂ့ၢ်နီၤ မုၢ်နၤ တၢ်မုၢ်ဝါအဝဲတၢ်ဒုး ဆၢတဲနီၤ ပုၢ်ဖိဝဲၢ်ဖိ တဂီၤညါဒီး ဆၢဖိကသ့အီၣ်ဂၢၢ် အဝဲ လူၢ်ဖံး သရၣ်နီၤ ဖီၣ်ညါလဲၣ် ညါတံၢ် ပုၢ်ဖိဝဲၢ်ဖိ ကွၢ်ကဒီးကီးနီၤ ဆၢဖိကသ့အီၣ်ကလဲၣ်နီၤ ကွၢ်ကဒီးကီး ပုၢ်ဖိဝဲၢ်ဖိ ပှၤဒိသၣ်ဝဲ ဒိဒီးအံၤဒိလံဒီး လၢဖဲအိၣ်ထီၣ်ညါမ့ၢ်ဧါ. ဖီထီၣ်ညါနီၤ ပုၢ်သ့ၣ်ဝဲၢ်သ့ၣ် မုၢ်အပၢ်သံကိးဒံကွၢ်နီၤ ညါပကဖီထီၣ်ညါနီၤ မၤမၤနီၤ မၤဆီသၢဘ့ၣ်နီၤ တဂီၤညါအီၣ်နၢ်ဆံနၢ်စိၤထီၣ်ညါလီၤနီၤ ထီၣ်ညါတဂီၤညါ အိၣ်3 ကံလိဘျဲၣ်နီၤ ထီၣ်ညါန့ၣ် 3 ကံလိဘျဲၣ်ညါ ပှၤ 3 ကံလိဘျဲၣ်ဒီး အန့ၣ်ဒီးပုၢ်ဖိနီၤ ကွၢ်ကဒီးကီး ပုၢ်ဖိ ဆၢဖိကဲအိၣ်တကံနီၤ အိၣ်ဆူၣ်အိၣ်ချ့ကိး အိၣ်ဆူၣ်အိၣ်ချ့ကိးဒဲးန့ၣ် နံၣ်သီပံမးနီၤ အိၣ်ဆူၣ်အိၣ်ချ့ကိးဒဲး ပံမး สวัสดีปีใหม่နီၤ ကိးဒံကွၢ် အိၣ်န့ၣ်ယိဘိ နန့ၣ်ဘၣ်ဖျါယံၤ ဒီပုၢ်ဝဲၢ်ဖိ ဆၢဖိ ကသ့အီၣ်ဒၣ် ကသ့အီၣ်ဒၣ်လဲၣ် ပဒုးတၢ်ဂီၤတဘ့ၣ်နီၤ ပုၢ်ဝဲၢ်ဖိ ပဒုးတၢ်ဂီၤတဘ့ၣ်နီၤ ပဒုးတၢ်ဂီၤ ဘၣ်စၢၤလဲငါ ဘၣ်စၢၤလၢလူၤပုၢ်ဝဲၢ်ဖိ လၢအဖၢ နပုၢ်ဝဲၢ်ဖိနီၤ ပဒိၣ်ဆိတၢ်ဂီၤတဘ့ၣ်နီၤ တၢ်ဘၣ်မၤကိးထံၣ်လၢမုၢ်နီၤခံဂၤနီၤ ဝံၤလံဧါ ဘၣ်နစံးကွၢ်ဝံၤလံနီၤ အလၢလၢ ချ့လၢမုၢ်နီၢ်ဖိ မ့ၢ်စံးကွၢ်ချ့ဘၣ်နီၤ ပုၢ်ဝဲၢ်ဖိ ခဲအံၤ ဒုးတၢ်ဂီၤဝံၤနီၤ ပုၢ်နီၤ ဒုးတၢ်ဂီၤ ဘၣ်စၢၤလဲငါလၢအဖၢနီၤ ပုၢ်နီၤ ခဲအံၤ ဆၢဖိကက့ၤတ့အီၣ်ဒၣ်ဒီး ပုၢ်ဝဲၢ်ဖိ လၢက့ၤအီၣ်ဒၣ် ဝါ ပုၢ်ဝဲၢ်ဖိ ကၠီဖိလူၤဖံးဂၤဒံး ချ့မး အဆီလီၤဝံၤလံဒီး ဖးချ့ညါ ပာ်နၢတံၢ်လိာ်ကနၤဒီး နၢတံၢ် နၢတံၢ် နၢတံၢ်မ့ၢ်လံ နၢတံၢ် ထီၣ်ညါလၢပုၢ်ဝဲၢ်ဖိ ထီၣ်ညါ ထီၣ်ညါကကး 3 ကံလိဘျဲၣ်အိၣ်တလီၢ်ခီလီၤ 3 ကံလိဘျဲၣ်လီၢ်ခီနီၤ လီၢ်ခီဒိၣ်ဝဲနီၤ မ့ၢ်လီၢ်ခီဆံး မနုၤဒ်လၢမ့ၢ်ကိးမံၤဒ် ကၠိတနံၤ ကၠိတမံၤ ပသးသၣ်ဂီၤ အဂီၤဝါနီၤ ပသးဝါ ပသးဂီၤ အဝဲ စနၤခိၣ်ကဲ မူတက့ၤ 3 ဖၠူ မူတက့ၤ 3 ဖၠူ တၢ်တခါအံၤ မတီၢ်သၣ်ပုၢ်ဝဲၢ်ဖိ မတီၢ်သၣ် မတီၢ်ကဲ မူတက့ၤ ဖၠူန့ၣ် လၢပှၤကညီကိးယၤလီၤ မတီၢ်သၣ်လဲၣ်နီၤ လၢယိၤကိးတၢ်ယၤလီၤ ယိၤ မတီၢ်သၣ်ဒီးပှၤတီၢ်လီၤ အဝဲသးလၢ မူတက့ၤ 3 ဖၠူ ဘၣ်ဝဲဘ့ၣ် မူတက့ၤ မူတလီၤပုၢ်ဝဲၢ်ဖိ မူတၢ်လီၤ မူတၢ်မူတၢ်လၢလၢ ဆဲးသးအိၣ်အ့ၣ်မး လၢဖံယဲ ဆဲးသးအိၣ်ဖျဲၣ် အိၣ်ယီၤ လၢဖံအိၣ်ဆဲးကမိၢ်ကဲအီၤန့ၣ် မိၢ်ကမူၣ်န့ၣ် မိၢ်ကမူၣ်ကဲ မိၢ်ကမူၣ်ကဲန့ၣ် ပုၢ်ဖိဝဲၢ်ဖိ ကၠီဖိဒီး ကတ့ဝဲဒၣ်မူတၢ်ကမူၣ်နီၤ ပုၢ်နီၤ ဝဲ ကၠီဖိမတၤအီၤဆဲးယဲဂၤ မၤထူၣ်ဆဲးထူၣ်လံ မူတက့ၤအူဘီမ့ၢ်ဝဲနီၤ မူတက့ၤအူဘီမ့ၢ်ဝဲ မူတက့ၤ 3 ဖၠူလီၤ သူကကဲအိၣ်ဘၣ် ပုၢ်သ့ၣ်ဝဲၢ်သ့ၣ် မုၢ်ဂၤပၢ်တံၢ်သ့ၣ်နီၤ, တၢ်လၢပမၤလၢယဲ ပနၢ်ဖံးနၢ်ပူၤလီၤသ့ၣ်နီၤ, ဖီၣ်ထံယၤဖီၣ်ထံလီၤနီၤ, ချုးထံဖီၣ်လီၤ ယၤချုးထံယဖီၣ်လီၤ, မၤယဲန့ၣ် ကွၢ်ဒိးလိာ်သးယါအီၣ်တၢ်ထီၣ်ဘၣ်, ညါတၢ်လီၤနီၤ. တမ့ၢ်လၢမ့ၢ်အိၣ်လၢဒၢးပူၤလီၢ်ပူၤဒီး မၢလၢပှၤမုၣ်ပှၢ်ဖီတဂၤသ့, တၢ်ယဲအိၣ်အါဂၤအါယဲအံၤ, နဆူလီၤယၤဆူလီၤ နချုးနမၤချုးယၤမၤလီၤ, မၤလီၤမၤလီၤ, ကျိဝဲ ကျိ, ကျိခိၣ်န့ၣ် ထူထူခိၣ်န့ၣ် မၤကဲကၠီ အဝဲကဟ့ၣ်ဒုးဝဲပှ့ၤလံ, ကျိထူထူခိၣ်န့ၣ် တဲအီၤ မိၢ်တကွံာ်သိဖျုး, တမ့ၢ်မိၢ်တကွံာ်အိၣ်ဘီဘၣ်နီၤ, မိၢ်တကွံာ်သိဖျုး, အတဲအီၤ, ကဘၣ်လဲၤလီၤလီၤနီၤ. အဝဲ န့ၣ်, ဘ့ၣ်ဖိစံၣ်ဒီးစ့နီၤ, မၤဃဲၤတဘ့ၣ်, စီၤဖိဖီလဲၣ်ဖိဆံၣ်ဒီးနီၤ, ဖိဖိဖိ, ဖိဆံၣ်ဒီးအိၣ်ဒီး တဲတဘၣ်ဘၣ်, ဖိဆံၣ်ဒီးအိၣ်ဒီးအိၣ်ဒီးဘၣ်, တဘ့ၣ်, ဖိဆံၣ်ဒီးအိၣ်ဒီး, အကနဲထီၣ်ညါအီတဝံၣ်ဘၣ်, မၤဖီခိၣ်ဒီး နွဲတံၤပတလိ, နမ့ၢ်အါတုၤလဲၣ်, အဒ်လဲၣ်, တၢ်သံကကဲဒ်တဘ့ၣ်, ပှၤလူၤမၤသၢလီၤ, နကဘိကနၤနၤ ပှၤသၢလီၤချ့န့ၣ် ပှၤခံချ့လီၤ, တံၤအီၣ်တံၤအီၣ်ဖးန့ၣ်လီၤ ပူဖိဖိ, မ့ၢ်, မ့ၢ်နဆီညၣ်ဝံၤမ့ၢ်, အဝံၤ, အဝံၤတဲတဲလီၤ. မ့ၢ်တဲသိးတဲအစုလီၤမူတိၢ်လၢအစုဖီၣ်မၤမုၢ်ဖး မ့ၢ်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 , ပှၤတၢ်ချံယၤဖဲနီၢ်မၤဖီၣ်မုၢ်ပှၢ်လံ, အဝဲစုချံဒီး ဖီၣ်ဒ့မုၢ်, ဖီၣ်ဒ့မုၢ်မုၢ်ချုး, အချ့မုၢ်လီၤတချ့, အချ့တဲဝဲ, နမူအချ့, နမူ, လၢခံတၢ်မၤလၢခံအဲၣ်ဒိး, လၢခံတၢ်ဝဲ, မူဝဲကအဲၣ်ဒိးဝဲ, ကနမူဝဲ, တအိၣ်နၤလီၤ, ဘၣ်ဃုအဲၣ်ဒိးဝဲ, ဘၣ်ဃုအဲၣ်ဒိးဝဲယနီၤ, အိၣ်ဖိသၣ်ခွါပှၤမၤမၤလီၤ တဲအဲၣ်ဒိးဝဲတၢ်လီၤလီၤဆိ ဘ့ၣ်ဆံဒီး, ဖိဆံဒီး, ဖိဆံဒီး ဘ့ၣ်ဆံဒီး, ဖိဆံဒီး, ဖိဆံဒီး, လၢနီၢ်နကိးကမၣ်မၤမၤလၢ ဖိဆံဒီး ဘ့ၣ်ဆံဒီး, ဖိဆံဒီး ဘ့ၣ်ဆံဒီးလီၤ, မၤတ့ဆံတ့ဒၣ်, ဘၣ်လီၤဘၣ်ဘၣ်လံ, ဘၣ်လီၤဘၣ်လံ, တယီၤ တယီၤ, တယီၤအိၣ်, တယီၤအိၣ်, မၤတယီၤ တယီၤ, တယီၤ, OK OK, ပှၤကၠူထိဒံး, သုတဟဲဘၣ်ကွၢ်ပူၤလံ, ပတူၢ်လံ, ဘၣ်တယီၤနီၤ, ဖိဖိခါဒံး ကၠီဖိထိၣ်လီၤဝံၤလံဖိနီၤ, ကၠီဖိကဖီလီၤ, မၤတဘၣ်ဘၣ်နီၤ ဝံသးစူၤနီၤ ကၠီဖိလီၤမူဒါယဲဒီး, ဒုးတၢ်ဂီၤမူန့ၣ်လီၤဆီဒုးတအိၣ်ဘၣ်နီၤဖိနီၤ အိၣ်ကၠီဖိအီၣ်ခိးဒၣ်အီၣ်ခိးဒၣ်ဝံၤဒီး တ့အီၣ်တၢ်နီၤဖိနီၤ, ဘၣ်မၤ, ပှၤဆၢကၠီဖိလၢတ့အီၣ်တၢ်နီၤဖိနီၤ တၢ်ဘျုးဖးဒိၣ်လီၤ မၤတဘၣ်ဘၣ်နီၤ, ဘၣ်တၢ်ဘျုးပုၢ်ဖိဝဲၢ်ဖိမူပှၤသ့ၣ်ဖးဒိၣ်မး လၢကွၢ်စဲးကၠီဖိတၢ်ဂီၤမူနီၤ, အခဲဒုးကၠီဖိကတ့အီၣ်တၢ်နီၤ ကၠီဖိတ့အီၣ်ဒုးတ့အီၣ်ဝံၤဝံၤနီၤဖိနီၤ, ဒ်ဒီးသရၣ်ဖးဒိၣ်လဲၤမုၢ်ဖါတံၢ်လဲၤဟဲအီၣ်မ့ၤဘၣ်တကိးဒီး, အီၣ်ဘၣ်ကၠီဖိစုလီၢ်ဒီး, ကညါကဲနီၤ, တယီမး, တယီလိၣ်ဘၣ်လိၣ်မၤဖျိးဝဲ နဖီကဝီၤလၢနဂုၤ, ကမူၣ်လံဒီး, တယီကမူၣ် နတဲနမၤဆိမနုၤမးနီၤ ဆီကဲဂီၤမးနီၤ, ဆီကဲဂီၤနတဲနမၤ, အိၣ်ဂ့ၤမးမးန့ၣ်, အိၣ်ဂ့ၤ, ဆီလီၤမီခါလံ, ဆီကဲ ဆီကဲ တဘိၣ်ဘိၣ်ဘၣ်ဝဲ, ထံလီၤတယီကဲန့ၣ် ပူဖိ, တကပျီဒိၣ်, ကိးကိးတဲ, တၢ်ဒိဝဲတၢ်ဃိ, တၢ်မနၤခိၣ်ဘၣ်, လၢ နီၢ်ကီၢ်ဖးကီးလဲၣ်. ပျီတဲတကဲ သီၣ်ဆံးဘၣ်. ဆံးနီၤမူဆိ, မူသၣ်နပူၤနီၤ, လဲၤပူၤဖိလဲၤကွၢ်ပူၤလဲၣ်, လဲၣ်. ဝဲနမူမးပူၤဖိ. ထီၣ်ညၣ်လဲၣ်, နဲတံၢ်လီၤလံပူၤဖိ, တဘျီလီၤ. ဝါ ထီၣ်ညၣ်ကးကး, သံက့ၤလီၤသံ, မ့ၢ် ในส่วนของประชาชนทั่วไปนั้น รัฐบาลและโรงงานแปรรูป พร้อมทั้งลดต้นทุนการผลิตด้วยครับ ประเด็นที่สามคือว่า ในส่วนของผู้ค้ารายย่อยและโอท็อปนั้น จะสนับสนุนการนำไปจำหน่ายนอกพื้นที่ จัดพื้นที่แสดงและจำหน่าย โดยไม่เสียค่าใช้จ่ายใดๆทั้งสิ้น เชื่อมโยงกับโรงแรม ร้านอาหาร และแหล่งท่องเที่ยวกันด้วย ประการที่สี่สุดท้าย ประเด็นที่สี่นั่นก็คือ สำหรับผู้ส่งออกนั้น ก็ต้องเร่งหาตลาดใหม่มาทดแทนตลาดเดิม อำนวยความสะดวกด้านโลจิสติกส์ และส่งเสริมการบริโภคในประเทศให้มากขึ้นนั่นเองครับ นอกจากนี้แล้วยังมีมาตรการด้านแรงงานเพื่อสร้างงานสร้างรายได้ในพื้นที่กันด้วย บูรณาการการทำงานทุกภาคส่วนเพื่อบรรเทาผลกระทบอย่างเป็นรูปธรรมกันต่อไปครับพี่น้อง ไปตามกันที่เรื่องของการเห็นชอบจากคณะรัฐมนตรีในการลดส่งเงินสมทบประกันสังคม 6 เดือนในพื้นที่ประสบอุทกภัย 9 จังหวัดภาคใต้ครับ ประชาชนที่รักทั้งหลาย การประชุมคณะรัฐมนตรีเมื่อวันที่ 30 ธันวาคม 2568 ได้มีการเห็นชอบร่างประกาศกระทรวงแรงงาน กำหนดหลักเกณฑ์และเงื่อนไขการลดหย่อนเงินสมทบกองทุนประกันสังคมของนายจ้างและผู้ประกันตนในพื้นที่ประสบอุทกภัยร้ายแรง 9 จังหวัดภาคใต้ ใหม่ครับ เป็นระยะเวลา 6 เดือนด้วยกัน คือตั้งแต่งวดการนำส่งเงินสมทบเดือนธันวาคม ကသုလါလၢဖးန့ၣ်တဘူၣ်ဖိ, တဘိကွၢ်ထံၣ်နီၤ, ဟးထံဆၣ်, ဝဲထံဆၣ်မးဘူၣ်ဖိ, ကွၢ်ဒ် စံမးန့ၣ် ပူဖိလီၤအီၣ်ဂ့ၤမး, ဝဲညၣ်ဘီဘီညၣ်ဝါဝါ, ကၠီဖိကဆှံလၢလဲၣ် ဖိဆံၣ်ဒီးဘျီဟီ ပူဖိ, ကၠီဖိကဆှံဒီး ဖိဆံၣ်ဒီးအမံဘၣ်နီၤ, ကၠီဖိကဆှံလၢလၢမၤစးလးလၢခံ, ကၠီဖိဟံးဒုးကွၢ်မၤစးလးလၢ ပူဖိဖိ, လၢမၤစးလးလၢပူဖိဖိ, မၤစးလး မၤစးလး မၤစးလးလၢပယီၤကိးနီၤ ပူနီၤ ယိၤကိးအိၣ်ဘၣ်နီၤ, အကွဲး အကွဲးလၢပူဖိဖိ ကၠီဖိဖးတဘၣ်ဘၣ်, สองสี่สองส่งနီၤ, สองสี่สองส่ง สองสี่ทำไมส่ง ဝါခုဘျၢဒီးပူဖိ, ပူဖိထံၣ်မ့ၢ်ပူဖိ, နကွၢ်ဒီးဘဲက့ၤမးပူဖိ, ဘဲက့ၤမးဒီး, ဘဲက့ၤမးပူဖိဒီး, ထီၣ်ညၣ်ထီၣ်ညၣ်, ဝါထီၣ်ညၣ်, အညၣ်လၢအသိပှၤပှၤနီၤပူနီၤ, ယိၤကိးဝဲဒၣ် หมูสามชั้น နီၤ ပူနီၤ, หมูสามชั้น နီၤ, အဝဲအညၣ်တကထၢ သၢကထၢနီၤပူနီၤ, ထီၣ်ညၣ်သၢကထၢနီၤ, နကွၢ်သၢကထၢယၤ, သၢကထၢနီၤပူနီၤ, หนึ่งสองสาม နီၤ, หมูสามชั้น ဘ စၢ်ကွၢ်ဒ်နီၤ ပုၢ်ဝဲၢ်ဖိ ဘၣ်တံၢ်ဆၣ်မး မ့ၢ်လၢဖဲ စၢ်ကွၢ်ဒ်လၢ တၢ်လီၤထီၣ်ညါလီၤ, မ့ၢ် တၢ်လီၤထီၣ်ညါလီၤ, ဘၣ်ဝဲသ့ၣ်နီၤ ကစၢ်တံၢ်ဝဲဒ်နီၤ, အခိၣ်ဝဲမ့ၢ်ယသးကၠီညါနၤနီၤ, ပှၤအကိၢ်ဝဲနီၤ, ပှၤဖီလၢတမ့ၢ်ဝဲအကိၢ်ဝဲ, မ့ၢ်ဖီယံာ်ကဲတကိၢ်ဘၣ်တဘ့ၣ် ဘၣ်လံ, OK လံ, ယတၢ်ဆိကမိၣ်ဘၣ်ဂီၢ်လံနီၤ, ဘၣ်ဂီၢ်လၢ ဟံးဒုးတၢ်လၢတကၠိၢ်လီၤနီၤ, နီၢ်ကီၢ်ဘဲလံ, နတၢ်တံၢ်ကဘဲတကဲလၢၤဘၣ်, ဘဲလံ, ဘဲလံ, ဘၣ်ပိာ်လီၤ ယသးဆိကမိၣ်ထီၣ်ဘၣ်မးနီၤ, OK လံ, ဖီက့ၤနီၣ်တဲာ်အီၣ်ဝံၤလီၤ, မ့ၢ်ဆွံလၢမၤစၢၤလီၤ, ပဆွံလီၤခဲဝဲ, ပာ်လီၤဆိဘၣ်, အဝဲနပာ်လၢနဆွံလီၤခဲဒီးမၤစၢၤလီၤ, နကၠီလၢနပာ်ခဲ, လီၤဒါလၢကၠီလီၤခဲလံ, ထံလၢသ့ဘၣ်ပိာ်, ကၠီလီၤ, ကၠီခိၣ်, ကၠီပာ်ခူၣ်လီၤဝဲ, OK န့ၣ်, ပီလီၤက့ၤနမၤစၢၤလီၤ, မၤစၢၤလီၤ, မၤလၢကၠီ, မၤလၢကၠီနီၤ, မၤစၢၤလီၤတဘိတကဲးဖိဒီး နမၤစၢၤလီၤတဘဲ, တဲမၤ, ဆီကအဲၣ်ဒိး, ဆီကအဲၣ်ဒိးမၤအဲၣ်ဘၣ်ဆိ, မၤက့ၤလၢမၤစၢၤလီၤ, ပီလီၤန့ၣ်အိၣ်ခိး ဆွံလၢမၤစၢၤလီၤ ပုၢ်ဝဲၢ်ဖိ, မၤစၢၤလီၤအကိၢ်, ပဘၣ်န့ၣ်ဘၣ်အကိၢ်လံ, ပှၤဘိၣ်လၢပုၢ်ဝဲၢ်ဖိလၢ, ပှၤဘိၣ်လၢ, မၤစၢၤလီၤ မၤစၢၤလီၤ, ပှၤသံဆၣ်နီၤ ပုၢ်ဝဲၢ်နီၤ, ပှၤနမူဒိၣ် တဘိဘၣ်လီၤ, ဘၣ်လီၤ ဘၣ်လီၤ, ခံဘိၣ်, တၢ်တဲ, ကဲလံ ကဲလံ, ပငဲသရၣ်, မၤခံဘိၣ်လီၤ, မၤခံဘိၣ်လီၤ ခံဘိၣ်ဘၣ်နီတမံၤဘၣ်, ဝဲန့ၣ် ပှၤဘၣ်ဂီၢ်, မ့ၢ်ပာ်, ပာ်ကးဘၢဂ့ၤဆိ, ကးဘၢဂ့ၤ, ကးဘၢဂ့ၤမး, အူတၢ်မး ခွဲးခွါလၢခံနီၤ, ခွဲးခွါလံ, ခွဲးခွါလံ, ခွဲးခွါခဲလၢာ်, ခွဲးခွါလံ, ခွဲးခွါဘၣ်ဂီၢ်ဒီးဝဲ, ဘၣ်ဂီၢ်လီၤ, ကးတဝံၣ်က့ၤအဃိန့ၣ် အအ့ၣ်စ့လီၤ, အထံၣ်တသ့ဘၣ်မနုၤ OK အဝဲန့ၣ်, တီၤညါန့ၣ် တီၤညါ တီၤညါနီၤ, တမ့ၢ်ธรรมดาယဘၣ်, တဝံၣ်တပျၢ်န့ၣ် ဝဲတဝံၣ်တပျၢ်လီၤ, တပျၢ်လီၤ ထံဆးလီၤပုၢ်ဝဲၢ်, အီၣ်မ့ၤလီၤပုၢ်ဝဲၢ်နီၤ, တုၤလီၤပုၢ်ဝဲၢ် ဘျီကတုၤလီၤ အီၣ်မ့ၤလီၤ အီၣ်မ့ၤလီၤ, အီၣ်မ့ၤအီထံဝံၤလံလဲၤလၢဟၢ, အီၣ်မ့ၤအီထံအီဖံအံၤ, ဘၣ်ကဲလၢဖုလဲၤလီၤ, ကလၢ်ဒံးဧါ, ဘၣ်ကီၢ်ခါန့ၣ် ကတဲဘၣ်ဒီး ခါထံၣ်ဘၣ်လီၤ, တၢ်ကကဲန့ၣ်ခါထံၣ်ယူၤလၢာ်ဒီး, ဘ့ၣ်ညါ, တၢ်ဒီးမုၢ်ဘ့ၣ်, တၢ်ဒီးမုၢ် အီၣ်မ့ၤဒီး အီၣ်မ့ၤဒီး ပုၢ်ဝဲၢ်ဖိ ကွၢ်တကီၢ် ကၠီဖိအီၣ်မ့ၤနီၤ ပုၢ်ဝဲၢ်နီၤ, ပှၤကွၢ်ဒီးဝံၣ်ဘံၣ်အပုၢ်ဝဲၢ် ထံဆးနီၤ ပှၤထံဆးသရၣ်လီခီဘ့ၣ် အယၤဖးယၤသ့ဒီး, ပုၢ်ဝဲၢ်ဖိအီၣ်မ့ၤလံ, အီၣ်မ့ၤလံ အီၣ်မ့ၤလံ ပုၢ်ဝဲၢ်ဖိ, လၢတ့ မနုၤကလၢဝံၤဧါ, ဘၣ်တယူၢ်ယဲ, မ့ၢ်လၢပှၤဖီလာ်လၢ, ယမါယပှၤမ့ၢ်အါယဲ, ဖိဒိၣ်ခွါစံးထီၣ်ကနၤ, ကနၤ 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 ဝံၤတဘၣ်, ဝံၤတဘၣ်, အီၣ်လီၤ ကနၤလံ အီၣ်လံ အီၣ်ဟီ, ဒိးတၢ်ဂီၤဒၣ်အံၤ ဒိးတၢ်ဂီၤလံဧါ, လၢပုၢ်ဝဲၢ်ဖိလဲၣ် နီၢ်မုၢ်န့ၣ်, န့ၣ် ဆ့ၣ်နီၤ ပသးခွါခီၣ်ထံးန့ၣ်, ကွၢ်က့ၤချၢကလၢဆ့ၣ်နီၤဟီ, ကွၢ်က့ၤလူဖံးမး မၤဘၣ်တခီမ့ၢ်နီၤ ပတဲဝဲအိၣ်လၢယူရိပူၤနီၤ မၤဘၣ် ပတၢ်မၤလၢယၤ ပဘၣ်အီၣ်လီၤယၤလီၤနီၤ, တဝဲကိးနၣ်ရံၣ်ဖဲနီၤ 46 လံ, မၤဘၣ်အီၣ်ဘၣ်တခီမ့ၢ်, အီၣ်ဘၣ်တခီမ့ၢ်ဒၣ်န့ၣ်နီၤ, အီၣ်မ့ၤအီထံ အီၣ်ဘၣ်တကိးမ့ၢ်, အီၣ်မ့ၤတခီညါ, အီၣ်မ့ၤဒီးခီညါ, တၢ်တံၤ, အကၠီလီၤမ့ၢ်လီၤကပၢပၢ ပှၤဖုဖိဖိ အီၣ်မ့ၤဘၣ်တကိးအါဂၤဝံၤနီၤ ဖုဖိဖိနီၤ. လၢဝဲမးပလုၢ်အိၣ်လံ. ကိးဖုလံဘၣ်နီၤ ဖုဖိဖိ. အနၢဝဲ အနၢဝဲ, မ့ၢ်တနၢဝဲဘၣ်န့ၣ် အဖိဘၣ်အိၣ်နီၤ. တၢ်ဒ်အမ့ၢ် ဝဲလီၤထံအီလီၤမူၤလီၤဝံၤမး. ပှၤဒ်လူပံၤကဲအိၣ်တကံကနၤမး တယၤတယၤ. တနၤမ့ၢ်ဒၣ် တကံလီၤယၤနၤ နီၣ်ဝံၤဧါ, ဒ်ဖိကံလီၤဝံၤမ့ၢ်ဧါ. တနံၤဘျီကဲ နံၤဘျီကဲ လၢဂီၤဖံဒိၣ်န့ၣ်. တံၤပှၤတဘျီဂၤ နကွၢ်ဂ့ၤလၢဂၤနီၤ, ကွၢ်ဂ့ၤလၢဂၤလဲၣ်. ဒိၣ်မုၣ်ကနီၤပှၤ. နကွၢ်ဂ့ၤ ယဖုသၣ်ကွၢ်ယၤ ဆီလီၤဘီယၤ နကွၢ်ဂ့ၤ. မၤဖုကဲနီၤဂၤမး. တဂၤမး နကွၢ်တဂ့ၤ. ယတခွါ. နတခွါမး တဂၤမး. ယဖိဒိၣ်. တခွါလိၣ်ဘၣ်တၢ်ဒီးမ့ၢ်မ့ၢ်လဲၣ်. မ့ၢ်ဝဲ. မ့ၢ်နီၤ. မ့ၢ်ဧါ. မ့ၢ်ဝဲ. မုၢ်ဟါ, နဖိဒိၣ်မုၣ်တဲလဲၤဟးလၢပပၢ်အိၣ်ယၤ လဲၤဟးလၢပပၢ်အိၣ်ယၤ. မုၢ်ဟါန့ၣ် ညါ, နနန. ဖုတဒူဒီး ဝံၤဘၣ် ဝံၤဘၣ် ပူဝံၤတကွၢ်. တၢ်နအီၤနဆိၣ်န့ၣ် မၤတ့ၢ် ယဆိၣ်ဘၣ်, ဆိၣ်န့ၣ် တ့ၢ်ဘၣ်နတၢ်, ဘၣ်သးဘၣ်အီၤဝဲဒၣ် အီၤဆိၣ်အီၤဆိၣ်ပျုၢ်ဝဲဒၣ်, အလိၣ်လၢကစၢ်သး. နတ့ၢ်ဘၣ်ကပှဲၤလၢအ့ၣ်အသးမတၤ. ခးသံလီၤယၤလဲၣ်, ပှၤလဲၤယီၤဒီးကျိတဘိ, ပှၤ မၤန့ၢ်သံမံလၢ်, ပှၤဒုးဒွးပှၤမ့ၢ် ဒီးပှၤစု, ခးဖှိၣ်ကျိလီၤ, ခိၣ်က့ၤသံအိၣ်, ပှၤကဘိလၢတၢ်ခးသံလီၤဘၣ်. န့ၣ်လီၤဘျီပျဲ, ကလိၣ်မံလၢန့ၣ်လီၤမံဘၣ်, ဖးယီၤတၢ်ခးသံလီၤ, ဖးယီၤတၢ်ခးသံလီၤသးန့ၣ်, မ့ၢ်ဧါ. မ့ၢ်ဖီဘၣ်ဃ့ၢ်ကၠိဖိမး, အတၢ်ကသံယဲ, နကွၢ်န့ၣ် တၢ်အီၣ်န့ၣ် မ့ၢ်အီၣ်နာ်က့နဆိၣ်တက့ၢ်, အဆိၣ်အဆိၣ်န့ၣ် ဝဲဒၣ်ဘၣ်ဒိ ဘၣ်ဒိ ယတၢ်ထံၣ်ဘၣ်ယအီ, ပှၤမ့ၢ်ယအီယအီ, တဘ့ၣ်တကွဲး, အိၣ်ဒီးအီဘျီဘျီအီဘျီဘျီဘျီ. တဲလီၤယၤအီကိးမ့ၢ်တၢ်ယတဒ်န့ၣ်ကိးမ့ၢ်တၢ်ယဆိၣ်ဘၣ်. မ့ၢ်မ့ၢ်ပှၤကွဲးကျီကျီကျီန့ၣ်, ယအီၣ်မ့ၢ်လံဘၣ်လၢအီၣ်လၢမူ, အဘၣ်ကွၢ်အါဂၤ, ယၤ နီၢ်ခွါတစးတစးဝံၤလီၤ, နီၢ်ခွါတဂၤန့ၣ်အဝံၤဘၣ်, အီၣ်မ့ၢ်တဂၤမံခ့, မံခ့ဒီး, နဘ့ၣ်ပဲသ့ၣ်နမံခ့သ့ၣ်လီၤ. ယဟံးဒုးလဲၤကၠီလၢဆီကဲ ဆီကဲအီၣ်လၢ နီၤတဘ့ၣ်နီၤ. ပၢ်ကံဖုတကပၤလၢအလၢဒဲးပာ်လီၤ. ပၢ်ခါကိးယၢ်ပာ်လၢ မ့ၢ်ကစံၣ်ထီၣ်ဒီး ကိးလံကိးယၢ်ပာ် အခိၣ်န့ၣ်စံၣ်အီၤလၢလၢအမိၢ်ပၢ်န့ၣ်စံၣ်အီၤန့ၢ်ဘၣ် လၢတဂၤပျီန့ၣ်လၢအသ့ၣ်ညါပျီကၢ်န့ၣ် အဝဲန့ၣ်လဲၤကၠီတၢ်ဆဲးတံၤန့ၣ်ကၠီကိၣ် အမ့ၢ် အမ့ၢ် အမ့ၢ်. တၢ်လၢဖိသၣ်န့ၣ်မ့ၢ်နီၢ်နၤ ဝဲနီၢ်နၤဂ့ၤမး, ပှၤအကွၢ်နီၢ်နၤဂ့ၤမး, ဝဲလဲၤကျဲလၢပၢ်န့ၣ်, တၢ်ကျီၢ်ရၢလၢန့ၣ်, အမ့ၢ်လၢကီၢ်ပူၤမ့ၢ်ဒီး, ပှၤမၤကီၢ်ကွၢ်, တၢ်လၢဂၤတဲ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  တမၤလၢယၤစဲးတဲဘၣ် ပမၤမိၢ်ပၢ်ဘၣ် ပှၤဒူဖိ, ပနပၢ်နီၢ်ပှၤပဝဲ, မၤဘၣ်လၢယီၢ်ဖိတခိၣ်မ့ၢ်ဟးယီၢ်န့ၣ်, မၤလၢယီၢ်ဝဲထီၣ်ထီၣ်လီၤလီၤဘၣ်ယီၢ်အတၢ်ဝဲ, ဘီလီၤဘၣ်ဟးလၢခီၣ်, ဒီဒူၣ်, အီၣ်မ့ၤဝဲန့ၣ် အဝဲမၤပျီဝဲ အီၣ်မ့ၤဝဲဖျိး, န့ၣ်လၢအဝဲတဂၤ, ပယၢ်တဂၤန့ၣ် တဲတဂ့ၤ, တဲပယၢ်ယဲပယၢ်ဃီ, တၢ်လီၤပူၤဆါလီၤ တဲဘၣ်တၢ်လီၤ. ဘၣ်ဒိတၢ်, သရၣ်ဘၣ်ဝဲတၢ်ဒုးလီၤ အိၣ်ကၠိချ့, လၢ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 , အိၣ်က့ၤနၤလီၤ, ပှၤနၤလီၤခီပှၢ်ဒိၣ်, တၢ်သံတဘ့ၣ်, မ့မ့ၢ်တလၢဘၣ်လဲၤကျိၤ ဘၣ်န့ၣ်သ့ၣ်ဟးဘဲက့ၤမး, ဘဲ ဘဲဒိၣ်လၢအဝဲ, နပာ်ယံာ်ခံလီၤ, လၢအဘဲကနဘဲနီၤ, လီၤတၢ်, ဖီတၢ်ဒိၣ်တလၢဒီး နီၢ်ကီၢ်ဖီတၢ်ခီဆ့ဆ့နီၤ, လၢသ့ၣ်တၢ်ဘဲ, မၤခါညါတကပၢၢ်ဘၣ်လၢ, နပၢ်ကကျဲန့ၣ် ကယီၢ်လီၤကပၢၢ်လီၤ. ဖုဖိဖိ အီၣ်မ့ၤအီထံဝံၤလံနီၤ, အံၤခါအံၤကိးအီထံချီ, ကဖဲ ကဖဲ, ဆ့ၣ်နီၤသရၣ် ဆ့ၣ်နီၤလၢ, မ့ၢ်ဆ့ၣ်နီၤလၢသရၣ်, အီၣ်တ့ၢ်သၣ်တဘျုးန့ၣ် တ့ၢ်သၣ်တဘျုး, အခီၣ်လီၤလံ, အီၣ်တဘျုးနီၤ, ဖိဒိၣ်ကၢ်လံ ကိးဒံကွၢ်နီၤ, အီၣ်မ့ၤဝံၤဘၣ်အီၣ်ဒီးတဘျုးဒီးနီၤ ပှၤကညီဖိတၢ်အီၣ်နီၤ, အိၣ်ဆူၣ်တၢ်, တဘျုးဟံၣ်တကွၢ်တဘျုးတဝဲဒၣ်, လဲၤမၤတဘျုးဘိဖးဒိၣ်ဒီး, တဘျုးအဘိဖးဒိၣ်အိၣ်လၢန့ၣ်အိၣ်နီၤ, ဖုဖိဖိလၢ တၢ်သဲးသၣ်သဲးလဲနီၤ ဖုဖိသဲးလဲလၢ, ဘၢဒံၣ်နီၤ ဘၢဒံၣ်နီၤ, လီၤညါပှၤသူက့ၤလၢဘၢဒံၣ်နီၤ, ပညါကါတအိၣ်ဘၣ်နီၤ ဖိသ့ၣ်ဖိတဲမ့ၢ်ဖါတံၢ်ဧၢ, တဘျုးတဘျုးဖိဖိ, တၢ်တခါအံၤ အဝဲပှၤကမျၢၢ်ဖိနီၤ ဟဲမၤစၢၤနီၤ ဖိနီၤ ဟဲမၤစၢၤ, မၤစၢၤသ့ၣ်ညါ ကိၣ်ဖိနီၢ်ဖိကကးကွၢ်, ကိၣ်ဖိမ့ၢ်ဟဲကိၣ်ဖိလၢ ကိၣ်ဖိလၢ, အီၣ်ကလၢာ်လီၤလဲၣ်, စးအီၣ်လၢမုၢ်ဂီၤဒုနီၤ ဖိနီၤ လၢမုၢ်ဂီၤတံၢ်ဟါလံနီၤ, မ့ၢ်ယဃုဖးယၤဒဲးလဲၣ် ကိၣ်က့ၤဘၣ်ဘၣ်, ဝါ, အိၣ်ပှဲၤဘ့ၣ်လဲၣ်, စီၤဘ့ၣ်ဒီး, ဒီးပုၢ်ဝဲၢ်ဖိ, စီၤပီၣ်ဒီးကမၤကတၢၢ်တၢ်ဂီၤမူဘၣ်အံၤနီၤ, ပုၢ်ဝဲၢ်ဖိမုၢ်ဖါတံၢ် ဖံဖု တမုၢ်တကိးနီၤ, ဟံၣ်ဒုးဂံၢ်ဘါကၠီဖိနီၤ. ကွၢ်ဆၢကၠီဖိတၢ်ဂီၤမူနီၤ, ကိးလၢကိးလၢဆၢနီၤ, ကိးလၢကိးဆၢကွၢ်ဆၢနီၤ, ကိးတံတၢ်ဝဲဆၢနီၤ, ကိးတံကိးဂၤဒီး မုၢ်ခိၣ်ခွါနီၤ, ကွၢ်ဆၢကွၢ်ဆၢနီၤဒီး မ့ၢ်ထံၣ်ဒီး ကွၢ်မ့ၢ်ဂ့ၤဒီး ပမၤဒ်နီၤ. ပှၤကညီလၢကီၢ်ချၢန့ၣ် ဟဲကွၢ်လူဖံကၠီဖိ YouTube န့ၣ် တဂ့ၤဘၣ်က့နီၤ, အယၤတဘၣ်ဂီၢ်တဒိၣ်ဘၣ်, အကၢ်တဟးဝဲတၢ်ခဲကျါဘၣ်. တၢ်လၢသရၣ်ခီၣ်ဖံးဂၤထံၣ်လီၤ. သရၣ်ခီၣ်ဖံးလီၤမၤဖးယံၤမး, သရၣ်ခီၣ်ဖံးဂၤ မ့ၢ်အိၣ်ဆူၣ်အီၤလံယၤ, သ့ဝဲသ့ၣ်နီၤ, အပအီၣ်မဲာ်ဝံၤန့ၣ်နီၤ, ခါအံၤမးပျၢ်ဆီလီၤနီၤ, 9 နၣ်ရံၣ်ဒိၣ်န့ၣ်နီၤ, ပအီၣ်မဲာ်ဝံၤဆီလီၤ မိၢ်သးအီၣ်ဆၣ်ယဲနီၤ, အံၤနီၤ ခါအံၤနီၤ ကိးကိးကွၢ်ဒီးနီၤ, ပကလဲၤပျၢ်ဆီလၢပကလဲၤပျၢ်ဒီးဆီ ကိးကွၢ်ဒီးပျၢ်ယဲဒီး နီၤ. ကလဲၤပျၢ်ဆီဒ်နီၤ, ယဖိဒိၣ်ဂၤကျီၢ်ကစၢ်ဂၤပျၢ်တနီၤလံနီၤ, အိၣ်ဒီးနီၤနီၤ မ့ၢ်ပျၢ်ခဲလၢာ်သ့ၣ်ဖုနီၤ, ခိးကွၢ်ကွၢ်ယကလဲၤပျၢ်ဆီနီၤ, လၢဒဲအံၤနီၤ, အိၣ်သီၣ်လံ. တၢ်လၢပျီတဘူၣ်ဘၣ်နီၤ, ဖုလိာ်သးနီၤ, ဟဲက့ၤ ဟဲက့ၤလီၤ, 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 ဟဲက့ၤ, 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 ကျဲဘၣ်ကျဲဘၣ်ကျဲ, ဟဲက့ၤ, ကျဲအီၤ, အီၤ, ဟံၣ်, ဟဲက့ၤ, ဟဲက့ၤ, က့ၤလီၤ, အိၣ်ဘျီ, ဟဲက့ၤလီၤ, ဟံၣ်အီၤ, က့ၤလီၤ. လူဖံဆီ အိၣ်န့ၣ်ဆီဖးလဲၣ်လဲၣ်မး ဆီမိၢ်မး, တၢ်ခံဘ့ကခွဲးဒၣ် လူဖံ, လူဖံ တၢ်ခံဘ့န့ၣ်, လူဖံ, တၢ်ခံဘ့ကယၤဒၣ် လူဖံ, ကယၤလီၤသ့ၣ်နၤ ပျၢ်ဘူၣ်လီၤ, ဟဲက့ၤလီၤသ့ၣ်နၤ, ဟဲက့ၤလီၤ. ပဒိၣ်ခွါနီတမံၤလံဧါ, နကွၢ်ကျီၢ်န့ၣ်, နကွၢ်ပှၤပျၢ်လီၤဝဲ, နပျၢ်လီၤဝံၤလံမ့ၢ်ဧါ, က့ၤက့ၤလၢဟံၣ်လီၤ. ကွၢ်နကျီၢ်ပှဲၤဒုလဲၣ်, 37 ဒု, တၢ်ဒုးဖးန့ၢ်မးနီၤ, လၢန့ၣ်ပအိၣ်ပကျီၢ်လၢန့ၣ်. ပကဝဲသ့ၣ်တဘျုးဘ့ၣ်ယၤယံၤနီၤ, ဆီကဲဖိ ခိးကနၣ်ဒီးအိၣ်သီၣ်နီၤ, လၢတၢ်တပျီအိၣ်နီၤ ဟဲက့ၤဖိတလၢာ်ဘၣ်နီၤ, ဒိၣ်ဟဲက့ၤ, သ့ၣ်ဟဲက့ၤမတၤ အလၢဖဲ, အဖိစံးလၢတၢ်ပျီ နဆီဒံဖျၢၣ်မးလၢဖဲ, ဆီဒံဖျၢၣ်မး, ပူသ့ၣ်ဝဲသ့ၣ်နီၤ ပကဲအီၤလီၤပျၢ်ဆီဝံၤသ့ၣ်နီၤ, လၢခိးဘ့ၣ်ဝံၤနီၤ လၢစံးဒဲးနီၤ, ပှၤပူသ့ၣ်ဝဲသ့ၣ်သးမီၢ်ကျ့ၤသးဂ့ၤမးတကိးဝဲ သ့ၣ်ခံဒံဧါ, သးမံလဲၤလဲၤနီၤ ပူသ့ၣ်ဝဲသ့ၣ်တယၤလဲၣ်, ပှၤလၢခိၣ်အလီၤစှၤလံနီၤ ပှၤဖီတကိးအိၣ်ဂ့ၤစှၤအိၣ်လီၤနီၤ, ဖိသၣ်ဟဲထီၣ်ဒီး ဖိသၣ်ဟဲထီၣ် ယပျဲအီၣ်ဘၣ်ညီ ယမၤဘူၣ်ဝဲတထူၣ် ယကစၢ် တၢ်အီၣ်ဒီးဘၣ်အီၣ်ဒီးနီၤ ဘၣ်မၤဘူၣ်ဒီးနီၤ, တၢ်လၢတၢ်ဆံၣ်န့ၣ်ဘူၣ်ဒိၣ်ကတၢၢ်နီၤ ဖိဒံဧါ ဖိသၣ်မိၢ်ဒံဧါ မိၢ်ဒံဧါနီၤ ပူသ့ၣ်ဝဲသ့ၣ်နီၤ, ပှၤတအီၣ်ဘၣ်ကိးနီၤ မိၢ်သးထီၣ်ခိၣ်ထံ တၢ်ခိၣ်ထံလီၤ, လဲၤခိၣ်မံညါလၢယနီၤ ပူသ့ၣ်ဝဲနီၤ, အီၣ်န့ၣ်နီၤ ယတၢ်ခိၣ်ယပျဲအီၣ်လဲၤလဲၤလီၤ ပှၤအီၣ်လဲၤလီၤ ယခိၣ်ယထီၣ် ယကထီၣ်ဝဲတနီၤလီၤ, မ့မ့ၢ်မၤယၤ ဖိသၣ်ဝဲမၤဂီၤနီၤ, အီၣ်န့ၣ်စှၤလီၤမၤဂီၤ, အီၣ်တၢ်အီၣ်တၢ်ဝဲနီၤ, အီၣ်တၢ်ဝဲဟးဂီၤအီၣ်မၤခဲနီၤ က့ၤလၢနီၤ က့ၤလၢစခါနီၤလီၤ, စခါနီၤ, ပကၠိကျဲ ပကၠိကျဲ သဝီညါနီၤ ပအီၣ်မ့ၤအီထံဝံၤန့ၣ်နီၤ, ဘၣ်ဃးမနုၤလဲၣ် ပူသ့ၣ်ဝဲသ့ၣ်ဘၣ်ဃးလၢကွၢ်တၢ်ဂီၤတၢ်ဂီၤ ပှၤညါ ပအိၣ်ခိးဒၣ်လၢစံးယဲၢ်နီၤ, နံၣ်တီၢ်သီ, ဘၣ်ဃးဒီးစဲးဝါစဲးခုအါတၢ်ရဲၣ်နီၤ, ဒ်သိး ပဖိပှၤသိဖိဒိၣ်ကၢ်လံဟးဒီးစဲးကဲက့ၤ တၢ်မူၤတၢ်ဘှီးဒီးဒဲး ဘၣ်ဒိဘၣ်ထံးသူၣ်အိၣ်တဂ့ၤနီၤ, ပဘၣ်သးလၢဂ့ၤဂ့ၤဝါဝါကိးဒံကွၢ် အီၣ်ဝံၣ်အီၣ်ဆၢကိးဒံကွၢ်လီၤနီၤ, အိၣ်လၢယံၤဂ့ၤအိၣ်လၢဘိဂ့ၤ နၢ်မၤနၢ်မဲာ်လိၤနီၤ, ဟးထီၣ်ဟးလီၤကျဲမုၢ်ပူၤ, ခိၣ်တၢၤခိၣ်ဖျီၣ်နီၤ, မီၣ်တကါနီၣ်နီၤ, တီကးကိးကသံကွၢ် မ့ၢ်သ့ၣ်ညါသးလၢမုၢ်န့ၣ် တလိၣ်နီၣ်ကါလီၤဘၣ်နီၤ, ဃ့ဝံသးစူၤကိးသံကွၢ်, ဒိၣ်ဒိၣ်ဆံးဆံးကိးဒံကိးဒဲး စဲးကဲးပျီဒိၣ်နီၤ, မၢလီၤသု, ဒီးစဲးကဲးန့ၣ် ဒီးဆူၣ်ဆူၣ်တက့ၢ် ဘှီကျဲမုၢ်ကျဲက့ၣ်န့ၣ် ဒီးကွၢ်ဒီးကွၢ်ယနီၤ, ဒီးသ့နီၣ်ကဲ, ဆိကမိၣ်ဒီးသ့တယူၤတုၤတုၤလီၢ်ကျိၤဘၣ်, တၢ်န့ၣ်မၤတက့ၢ်, ကဲနီၤ ဖိသ့ၣ်ဝဲသ့ၣ်အိၣ်လၢယအိၣ်ဘီၣ် ဟဲကမၤကၢဝဲယနီၤ, အိၣ်ဆူၣ်အိၣ်ချ့ကိးဒံကိးဒဲး, နံၤညါနံၤသီသီ, ကိးလၢဂ့ၤ ဟါလၢဂ့ၤ နံၤလၢဂ့ၤ နၤလၢဂ့ၤနီၤ, အိၣ်ဆူၣ်အိၣ်ချ့နံၤသီသီ ဖိသ့ၣ်အိၣ်ဆူၣ်အိၣ်ချ့ကိးဒဲး.